ဂီၤလၢအဂ့ၤ ဒီပုၢ်ဒီဝဲၢ်ပှၤကွၢ်တၢ်ကစီၣ်ဖိသ့ၣ်တဖၣ်ကိးဒံးနီၢ်ဂၤဒဲး, တနံၤညါအံၤန့ၣ် ယကဟဲဖးပျးက့ၤသုတၢ်ကစီၣ်လၢယိၤတခါ, ဘၣ်ဆၣ်နာ်က့ၤဒီးဒ်ညီနုၢ်အသိးနီၤ ယကတိၤကျိာ်ထီၣ်ကဒါက့ၤယဲဒၣ်လၢပှၤကညီကျိာ်န့ၣ်လီၤ. နီၢ်ကီၢ်န့ၣ် ယကတီၤဃာ်လၢမဟါလံနီၤ, ဘၣ်ဆၣ်နာ်က့ၤဒီး ယရၤလီၤဆိဘၣ်စၢၤတၢ်ကစီၣ်လၢအဂၤတခါ, အဃိဒီးတဂီၤညါ ယဟဲဖးပျးက့ၤသုတၢ်ကစီၣ်တခါအံၤန့ၣ်လီၤ. ဖဲမဟါတနံၤ 18 နွံ 2018, တၢ်ကစီၣ်ခိၣ်တီကွဲးဒၣ် ဘျးလံ, ပဒိၣ်မူဒါဘၣ်ဃးသ့ၣ်ပှၢ်သ့ၣ်တဖၣ်တၢၣ်ဝဲဒၣ်လံာ်နၢ်ကၠၣ် လဲၤနုာ်လၢလ့ပူၤ, လ့တဖျၢၣ်န့ၣ် ယိၤကိးဒၣ်လၢ ถ้ำพระยานคร, ဒိတၢ်ဂီၤမူ, မၤလိကွဲ မၤဒိးမၤကွဲဖိသၣ် 13 ဂၤ လၢအကတ့ထီလၢလ့ပူၤန့ၣ်လီၤ. တၢ်မုၣ်ပှၢ်တဂၤန့ၣ် ယဆိကမိၣ်သးလၢတလိၣ်တဲဘၣ်ဒီးသုကသ့ၣ်ညါလီၤနီၤ, အဝဲဒၣ်မ့ၢ်ယိၤမုၣ်ပှၢ်တဂၤလၢဟဲထီၣ် တဲအၢတဲသီဝဲဒၣ်ဖိသၣ်လၢအကတ့ထီလၢလ့ပူၤသ့ၣ်တဖၣ်န့ၣ် ကိးမံၤကိးစ့ တဲညီဝဲ ပကတဲယလဲၣ်ဟီလဲၣ် တနံၤတကတၢၢ် ခံနံၤတကတၢၢ် တဘျီတကတၢၢ် ခံဘျီတကတၢၢ် တဲလဲၤလူလီၤ. တဲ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 ဝဲဒၣ်န့ၣ် အသးတမံနီတဘျီဘၣ်. တဲအၢတဲသီဝဲကိးမံၤကိးစ့လီၤနီၤ, ပာ်ဆံးဝဲဒၣ် တမ့ၢ်ပှၤယိၤကီၢ်ဘၣ် မ့ၢ်ပှၤကီၢ်ပယီၤဖိ မ့ၢ်ပှၤယိၤဒိၣ်ဖိ ပှၤလၢအတၢ်သ့ၣ်ညါတအိၣ်ဘၣ် တဲဝဲဒၣ်. ပှၤသ့ၣ်တဖၣ်အံၤန့ၣ် ပဒိၣ်ကဘၣ်တူၢ်လၢာ်ကျိၣ်တူၢ်လၢာ်စ့ အါအါဂီၢ်ဂီၢ် အကပတီၢ်စ့န့ၣ် လၢာ်ဝဲဒၣ်အကကွဲၢ် 450 ညါ တဲဝဲဒၣ် မ့ၢ်လဲၤန့ၢ်ဝဲဒၣ်နီၣ်ဂံၢ်နီၣ်ဒွးဖဲလဲၣ်တဲတဘၣ်ဘၣ်. တဲဝဲဒၣ်ထံၣ်န့ၣ် လဲၤဘျးတုၤဝဲဒၣ်ဒီးပှၤကညီလၢအတၢ်သ့ၣ်ခိး ပှၤကညီတၢ်သ့ၣ်ညါတအိၣ်ဘၣ် တဲဝဲဒၣ် ပှၤကညီတီၤပတီၢ်တအိၣ်ဘၣ်ဒ်န့ၣ်သ့ၣ်တဖၣ်န့ၣ် တကြၢးလၢကဘၣ်မၤလၢာ်ကျိၣ်မၤလၢာ်စ့ဘၣ်. ဒီးတဲဝဲသုကဒုးထီၣ်ကလီကၠိတုၤလၢအဖျိဝဲလၢ doctor အ degree န့ၣ် အဃိသတးဒီးတဲဝဲဒၣ်တကြၢးတဘၣ်ဘၣ်. တဲဝဲဒၣ်ကိးမံၤ တဲဝဲဒၣ်ကိးစ့. အဃိသတးဒီးန့ၣ် တဲဝဲဒၣ်တၢ်ကစီၣ်ကွဲးကဒီးဆူမဲာ်ညါ 17 နွံ 2018 ပှၤတဂၤမံၤလၢ นายรุ่งโรจน์ อัศวกุลธารินทร์ အဝဲဒၣ်ကဲဝဲဒၣ်ဘၣ်မူဘၣ်ဒါဘၣ်ဃးဒီးသ့ၣ်ပှၢ်အခိၣ်စ့ၢ်ကီး တဲဝဲလၢအကွၢ်ထွဲဝဲဒၣ်တၢ်လီၢ်ဖဲ ကိးဝဲဒၣ် สามร้อยยอด မၢလီၤဝဲဒၣ် ပှၤလၢအဖီလာ်တဂၤ မံၤလၢ นายเอกฤทธิ์ လၢကလဲၤတၢၣ်ဝဲဒၣ်လံာ်နၢ်ကၠၣ် လၢပၢၤကီၢ်အရူဖဲတၢ်လီၢ် สามร้อยยอด အတၢ်ကမၣ်န့ၣ် ဘၣ်ဃးဒီးသ့ၣ်ပှၢ်ဝၣ်ပှၢ်သ့ၣ်တဖၣ်အတၢ်ကမၣ်န့ၣ်လီၤ. တၢ်လၢကီၢ်ကၠီၣ်တဲၣ်အသ့ၣ်ပှၢ်ဝၣ်ပှၢ်န့ၣ် တမ့ၢ်ထဲလၢသ့ၣ် တမ့ၢ်ထဲလၢဝၣ် တမ့ၢ်ထဲလၢဟီၣ်ခိၣ်ကပ့ၤဘၣ်နီၤ, ဘၣ်ဃးဃုာ်စ့ၢ်ကီးဒီးထံကျိထံကွာ် ဒီးလ့သ့ၣ်တဖၣ် ခဲလၢာ်ခဲဆ့လီၤ. အခီပညီတၢ်လၢအအိၣ်လၢပှၢ်ပူၤသ့ၣ်တဖၣ်န့ၣ် ဒီးတဲဝဲဒၣ် ဖဲအထုးထီၣ်ဝဲအ video မၤဒိးဝဲဒၣ်ဖိသၣ်လၢအကတ့ထီလၢလ့ပူၤတဖၣ် တၢ်လီၢ်မ့ၢ်ဝဲဒၣ်ဖဲ สามร้อยยอด หมู่ที่ 8 ตำบลบางปู ဝံသးစူၤ บ้านบางปู ตำบลสามร้อยยอด อำเภอสามร้อยยอด จังหวัดประจวบคีรีขันธ์ အဝဲန့ၣ်တၢ်လီၢ်တၢ်ကျဲ လၢလံနၢ်ကၠၣ် အဝဲဒၣ်လဲၤဒိဝဲဒၣ်တၢ်ဂီၤမူတခါ သုကထံၣ်ဘၣ်လီၤသုနီၤ video တခါလၢလ့ပူၤ လဲၤကိးဃုာ်စ့ၢ်ကီးဒီးပဖိသၣ်တနီၤဖဲန့ၣ်န့ၣ် ဒီးသ့ၣ်မုၢ်ဝၣ်ဘိအခိၣ် ကွဲးလီၤဝဲဒၣ်လၢ Facebook post လီၤဝဲဒၣ်န့ၣ် တဲဝဲဒၣ် တလီၤနံၤဘၣ် တဲဝဲ ယိၤတဲဝဲဒၣ် ไม่ตลก အခီပညီန့ၣ် လံနၢ်ကၠၣ်လဲၤမၤဒၣ်ကန့ၣ်န့ၣ် မၤဝဲဒၣ်ဒ်သိးဒီးပှၤကနံၤဘၣ်ဖးလဲၢ်ဝဲဒၣ်ဖိဒံဖိသၣ်လၢအကတ့ထီလၢလ့ပူၤသ့ၣ်တဖၣ်န့ၣ် ဘၣ်ဆၣ်နာ်က့ၤဒီး သ့ၣ်ပှၢ်အခိၣ်ဖဲန့ၣ်န့ၣ် post လီၤလၢ Facebook တဲဒၣ်တလီၤနံၤဘၣ်. သ့ၣ်ပှၢ်ခိၣ်ဖဲန့ၣ် တၢၣ်ပလံးလၢလံနၢ်ကၠၣ်မၤကမၣ်တၢ် မ့ၢ်လၢအလဲၤဒိ ဒီးကဲဒီးဖိသၣ်သ့ၣ်တဖၣ်လၢအကတ့ထီလၢလ့ပူၤလၢတၢ်လီၢ် สามร้อยยอด န့ၣ်လီၤ. အဝဲန့ၣ်တၢ်ကမၣ်ခီဖျိလၢအဝဲလဲၤဝၢ်လီၤလၢလ့ပူၤ လၢတဒိးန့ၢ်ဘၣ်တၢ်ခွဲးတၢ်ယာ်လၢကလဲၤဒိတၢ်ဂီၤမူဘၣ်. 17 နွံ 2018 လံနၢ်ကၠၣ်ဒိတၢ်ဂီၤမူမၤလိကွဲ ဖိသၣ်သ့ၣ်တဖၣ်လၢအကတ့ထီလၢလ့ပူၤန့ၣ် စံးဝဲဒၣ်လၢ နဘၣ်သးမံၤဒိၣ်ဧါ, အဝဲစံးဝဲဒၣ်ပှၤဖိသၣ်သ့ၣ်တဖၣ်န့ၣ်, နဘၣ်သးလဲၤကွၢ်ဒီး World Cup ဧါ, တဲဝဲ. အအံၤ တဲဝဲဒၣ်ဖိသၣ် 12 ဂၤအံၤ နအဲၣ်ဒိးအီၣ်မနုၤဒ်လဲၣ် တဲ, အဝဲဒၣ်စံးဝဲဒၣ်ဖိသၣ်သ့ၣ်တဖၣ်န့ၣ် နဘၣ်သးအီၣ်မတၤဒ်လဲၣ်တဲ, မၢပှၤဟဲစိာ်န့ၢ်နၤတၢ်အီၣ် တဲဝဲဒၣ်ဒ်န့ၣ်ဝံၤဘျီန့ၣ်ဒီး နံၤတကိးဝဲဒၣ်ပြးပြးပြးလၢ video ပူၤ, အခီပညီန့ၣ်ဒီး အဝဲမၤလိကွဲဝဲဒၣ်လၢဖိသၣ် 13 ဂၤလၢပှၤလဲၤထံၣ်အီၤသီသီခါဒီး အသုဝဲသ့ၣ်တဖၣ်ဘၣ်သးအီၣ်တၢ်မ့ၢ်ယါနီၤ, ဘၣ်သးအီၣ်တၢ်, တၢ်တအီၣ်ဘၣ်တၢ်ဘၣ်အသီ 10 ညါဒီး နဘၣ်သးအီၣ်တၢ်ဝဲသု. အဃိသတးဒီး အဝဲမၤဒိးမၤကွဲဝဲဒၣ်ဖိသၣ်သ့ၣ်တဖၣ်န့ၣ် စံးဝဲဒၣ် လံနၢ်ကၠၣ်န့ၣ် စံးဝဲဒၣ်ဖိသၣ်လၢအလဲၤကွဲဝဲဒၣ်သ့ၣ်တဖၣ်န့ၣ် နဘၣ်သးအီၣ်မတၤဒ်လီၤ, ဃ့အီၣ်ပှၤကဟဲစိာ်န့ၢ်သုလီၤ တဲဝဲဒၣ်. နံၤတကိးဝဲဒၣ်ဒူၣ်ညါန့ၣ် ပြးပြးပြးကလး မ့ၢ်ဝံၤဘျီန့ၣ် တဲဝဲဒၣ် တၢ်ဂီၤလၢအလဲၤဒိဝဲဒၣ်ဖဲ ถ้ำพระยานคร န့ၣ် ဒိဝဲဒၣ်ဖဲလါထီၣ် 15 သီ 7 2018 အနံၤန့ၣ်လီၤ. ဒိဝဲဒၣ်ဖဲလါထီၣ် 15 သီ video တခါန့ၣ် လံနၢ်ကၠၢလဲၤနုာ်လၢလ့ပူၤ အဝဲန့ၣ် လဲၤဝဲဒၣ်လၢပှၤဟးလိာ်ကွဲဖိအလီၢ် ပကတဲယၤလဲၤဝဲဒၣ်လၢ tourist အမံၤန့ၣ်လီၤ. သ့ၣ်ပှၢ်ဘၣ်မူဘၣ်ဒါဖဲန့ၣ် လဲၤကွၢ်ထွဲ အဝဲဒၣ်ပှၤဘၣ်ဒိအခါ အဝဲဒၣ်ဒိဝဲဒၣ်တၢ်ဂီၤမူ ဒီးမၤဒိးမၤကွဲဝဲဒၣ်ဖိသၣ် 12 ဂၤဖဲန့ၣ်န့ၣ်လီၤ. ဖိသၣ် 13 ဂၤခဲလၢာ်ဒၣ် coach နီၤ. အဝဲဒၣ်သူဝဲဒၣ်တၢ်ဆၢကတီၢ်ဖဲလံနၢ်ကၠၢလဲၤဝဲလီၤလၢလ့ပူၤ လ့ဖဲ สามร้อยยอด အလ့န့ၣ် ဖဲ ถ้ำพระยานคร န့ၣ် ဖဲအဝဲဒၣ်လဲၤဝဲလီၤဝဲဆၢကတီၢ်ခါန့ၣ် ဘၣ်ဒီးလၢသ့ၣ်ပှၢ်မူဒါဖဲန့ၣ်သ့ၣ်တဖၣ်န့ၣ် ဘၣ်လဲၤကွၢ်ဝဲဒၣ်ပှၤလဲၤဟးလိာ်ကွဲသ့ၣ်တဖၣ်အဘၣ်ဒိအိၣ်တဂၤတဲဝဲဒၣ်. အဝဲဒၣ်သူဝဲဒၣ်တၢ်ဆၢကတီၢ်ဖဲ ပှၤဘၣ်မူဘၣ်ဒါသ့ၣ်တဖၣ်တအိၣ်ဘၣ်ဆၢကတီၢ်ခါန့ၣ် အဝဲဒိဒီးဒိကွဲဝဲဒၣ်တၢ်ဂီၤမူ မၤလိာ်ကွဲဝဲဒၣ်ပှၤဖိသၣ်လၢကတ့ထီလၢလ့ပူၤသ့ၣ်တဖၣ်န့ၣ်လီၤ. တဲဝဲ တၢ်ဂီၤမူန့ၣ် တမ့ၢ်ပှၤဟးလိာ်ကွဲဒိဒီးကွၢ်ကီဒိလိာ်ကွဲတၢ်တမ့ၢ်ဘၣ်. အခီပညီန့ၣ် ဒ်သိးဒီးဘၣ်ဘျီပလဲၤဟးလၢတၢ်လီၢ်တၢ်ကျဲမ့ၢ်ယၤ ပဒိဃာ်တၢ်ဂီၤ ပ live ဃာ် video မဒုမတၤကန့ၣ် တမ့ၢ်ဒ်န့ၣ်ဘၣ်. တဲဝဲဒၣ် လံနၢ်ကၠၢအဒိတၢ်ဂီၤမူတခါန့ၣ် မ့ၢ်လၢအကရၤလီၤဝဲအဃိန့ၣ်လီၤ. တၢ်ကမၣ်လၢအကဲထီၣ်တဖၣ် ကမၣ်ဝဲဒၣ်သ့ၣ်ပှၢ်အတၢ်သိၣ်တၢ်သီဆၢဒိၣ် 16 အဆၢတရံးဖိ 13 ဒီးအဆၢဒိၣ် 16 အဆၢတရံးဖိ 17 ဒီးအဆၢဒိၣ် 18 န့ၣ်လီၤ. အဃိန့ၣ် တဲဝဲဒၣ်ဘၣ်တၢ်တၢၣ်အီၤလၢပၢၤကီၢ်ဒ်သိး အကဒိးန့ၢ်ဘၣ်တၢ်စံၣ်ညီၣ်န့ၣ်လီၤ. အဝဲအံၤန့ၣ် ကီၢ်ကၠီၣ်တဲၣ်န့ၣ်အိၣ်ဒီးအတၢ်သိၣ်တၢ်သီ เขตอุทยานแห่งชาติ မ့ၢ်ဂ့ၤ, လ့သ့ၣ်တဖၣ်မ့ၢ်ဂ့ၤ, လၢမ့မ့ၢ်လၢလဲၤဟးလိာ်ကွဲ ဒီးလဲၤဒိကွၢ်ကီဒီးတၢ်ဂီၤမူယိယိယါန့ၣ်န့ၣ် တဘၣ်နီတမံၤဘၣ်မး. ဘၣ်ဆၣ်နာ်က့ဒီးအဝဲန့ၣ် လဲၤသူဝဲဒၣ်တၢ်လီၢ်တတီၤန့ၣ်လၢ ဒိဝဲဒၣ်ဘျီန့ၣ် မၤဒိးမၤကွဲပှၤအဂၤသ့ၣ်တဖၣ်, နံၤဘၣ်ဖးလဲပာ်ဆံးပှၤကလုာ်အဂၤသ့ၣ်တဖၣ်, အဃိသတးဒီးန့ၣ် သ့ၣ်မုၢ်ဝၣ်ဘိအခိၣ်ဖဲန့ၣ်န့ၣ် လဲၤတၢၣ်အီၤလၢပလံးလၢယဲၢ်သါ ဖဲတၢ်လီၢ်ကိးဝဲဒၣ်လၢ ตำบลสามร้อยยอด န့ၣ်လီၤ. အဃိသတးဒီးအဝဲအံၤန့ၣ် တဲတဘၣ်ဘၣ်နီၤ, မ့ၢ်ပှၤလဲၤဆဲးဘၣ်သူၣ် ပှၤလဲၤဆဲးဘၣ်သးကလဲၣ်မး ယတဲတဘၣ်ဘၣ်. တဂၤန့ၣ်တသ့လၢၤဘၣ်ဃးလီၤ. အဃိသတးဒီးန့ၣ် ဘၣ်ရၤလီၤဝဲဒၣ် video န့ၣ် တဲဆူးတဲဆါဝဲဒၣ် အပတီၢ်တုၤဒၣ်လဲာ်လၢပှၤကီၢ်ပယီၤဖိတနီၤနီၤန့ၣ် ဒိလီၤ video ဘျီန့ၣ် တဲဆၢကဒါက့ၤအသုဝဲသ့ၣ်တဖၣ်န့ၣ်, တဲဆၢကဒါက့ၤလံနၢ်ကၠၢန့ၣ်မး, တဲဆၢကဒါက့ၤဝဲ စံးဆၢကဒါက့ၤဝဲ, အဃိသတးဒီးန့ၣ် ယကွၢ်ဒီးကြၢးဝဲဘၣ်ဝဲကစီဒီလီၤ. ဒီးယဲဒၣ်သနာ်က့ဒီး ယကွၢ်တၢ်အံၤဒၣ် အကထၢအါအဘျီအါ အတကတၢၢ်တကတၢၢ်နီတဘျီလၢၤဘၣ်. အဃိသတးဒီးန့ၣ် ယကွၢ်ဘၣ်ယၤတမုာ်က့ဘၣ်. အဃိသတးဒီးန့ၣ် ယဟဲ update ဂုာ်ဒီပုၢ်ဒီဝဲၢ်သ့ၣ်တဖၣ်လၢတနံၤညါအံၤ လံနၢ်ကၠၢန့ၣ် ဘၣ်တၢ်လဲၤတၢၣ်အီၤလၢပလံးလၢယဲၢ်သါလံ. ယဆိကမိၣ်သးလၢပၢၤကီၢ်ဖဲန့ၣ်သ့ၣ်တဖၣ်ဒီးကကိးထံၣ်အီၤ, ကတဲပျးအီၤဘၣ်ဃးဒီးအတၢ်ကမၣ်မနုၤမနုၤမနုၤလဲၣ်သ့ၣ်တဖၣ်, မ့ၢ်ဝံၤဘျီန့ၣ်ဒီး ယဆိကမိၣ်သးလၢ ဒ်သိးဒီးတၢ်သိၣ်တၢ်သီအသိးဒီး ပှၤကစံၣ်ညီၣ်အီၤလီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်ကစီၣ်တခါလၢတဂီၤညါအံၤလၢယဟဲဒီးပာ်ဖျါဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ဘျုးတၢ်ဖှိၣ်သုကိးနီၢ်ဂၤဒဲးလၢသုကွၢ်ယတၢ်ကစီၣ်ထီဘိန့ၣ်လီၤ. တၢ်ဘျုးလီၤ.